လၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ကဝဲတနံၤညါထံၣ်လိာ်သးဒီး ကၠီ ထူလၢမူပၢ်ဒီးလံနီၤ, ကဝဲထူလၢမူတံၢ်ဒၣ်နီၤ. အဂ့ၢ် တဟါညါအံၤ အဝဲကဝဲပကမၤအီၣ်တၢ်သူတဟးဂီၢ်မ့ၢ်နီၤ, တကပၤဂီၢ် တဟးဂီၢ်န့ၣ် ပကိးကွၢ်သီန့ၣ်မ့ၢ် အဝဲကၢ်သိးပတၢ်ဆိကမိၣ်တၢ်န့ၣ် ကလၢပှဲၤယၤမ့ၢ်နီၤ, ကန့ၢ်ယၤနီၤ. မ့ၢ်လၢန့ၣ် စးလၢဟဲလီၤဒီဒူၣ်ညါလၢန့ၣ်, အယုၢ်ဟဲယူၤအီၣ်ညၣ်ယဲ, ယူၤအီၣ်ညၣ်မ့ၢ်ဝဲလဲၣ်, ဆ့ၣ်နီၤကွၢ်တၢ်. အိၣ်ခ့နီၤ, ပှၤယူၤညၣ်ဖိအိၣ်ခံဂၤနီၤ, အဝဲ ယူၤဘၣ်ဖၢလီၤလဲၣ်, အယူၤဝဲမ့ၢ်အတွံၢ်ထီၣ်ဝဲလဲၣ်, န့ၣ်တွံၢ်ထီၣ်န့ၣ် န့ၣ်သယုၢ်စီၤလံနီၤ. အယုၢ်ပှၤကွံာ်အီၣ်ညၣ်ဖိမ့ၢ်ယၤန့ၣ် ကွၢ်မ့ၢ်တၢ် ပှၤကွံာ်အီၣ်ညၣ်ဝဲစဲးအံၤယဲမ့ၢ်ဝဲလဲၣ်. အိၣ်ခ့နီၤ, အဝဲကဝဲ ပကစးလီၤနီၤ, လီၤစဲးဒ်ပသ့ဃၢၤဆိပှၢ်မး. က့ၤလၢ်, မ့ၢ်ဧါ, နဖီညၣ်လၢယၤ. မ့ၢ်ညၣ်အိၣ်ပှၤပှၤ မ့ၢ်တအိၣ်ဘၣ်, ဖီညၣ်တချုး ဘၣ်သးကသး, ကွံာ်လီၤဝဲဒၣ်နီၤ. အယၤမ့ၢ်တဲ, ထုးလီၤပြူၤလီၤလံ, ဟိ ဘျီ, လဲၤကစၢ်ကွံာ်ကစၢ်ဖုလီၤလီၤ, ဝဲလဲၣ်နဲနစဲးဒီကါဒံး ဖုလီၤသၢ. နဲနသယုၢ်စီၤန့ၣ် နသယုၢ်စီၤက့ၤန့ၣ် ပှၤသ့ၣ်ညါလံ, ဖုလီၤ, လဲၤကွၢ်နမဲာ်လၢဘျါ. ကဲထီၣ်လံ ကဲထီၣ်လံ, ကဲထီၣ်လံ. ယဖုလီၤယဲလဲၣ်. ဝဲဒၣ်န့ၣ်, ဝဲတၢ်ညၣ်မနုၤလဲၣ်, ညၣ်စူၤဘၣ်မ့ၢ်, ညၣ်စူၤဘၣ်, ညၣ်စူၤဘၣ်မ့ၢ်, ညၣ်ကြီ, အညၣ်ကြီ, နၢ်ဟူဘၣ်နီတဘျီ ညၣ်စူၤဘၣ်မ့ၢ်. ထူလၢမူကိးညၣ်စူၤဘၣ်မ့ၢ်နီၤ, ဒ်အံၤ, ညၣ်စူၤဘၣ်မ့ၢ်, ညၣ်ကြီ, ညၣ်ကြီ, ကလီၤတဲာ်ကဒါ, သရၣ်ကလီၤတဲာ်ကဒါ, အိၣ်ဘိဒံးဧါ. ဆိကမိၣ်ဒ်ကဘၣ်အိၣ်ဒံးဧါ, တၢ်လိၣ်ညၣ်ကိၢ်အါမးဒီး, လၢညၣ်ပျံၤနီၤ, ညၣ်ပျံၤမ့ၢ်ယၤခွါဖိ, ညၣ်ပျံၤ, ညၣ်ကြီ, လၢန့ၣ်အိၣ်ဘိဘိဒံး. မ့ၢ်စံးမ့ၢ်တထုးထီၣ်တၢ်တထံၣ်န့ၣ်ဘၣ် ယဆိကမိၣ် ကဘၣ်န့ၢ်ညၣ်လူၢ်န့ၣ်ဘိ, ညၣ်လူၢ်မ့ၢ်ဘၣ်, ညၣ်လူၢ်မ့ၢ်ညၣ်ကြီလီၤ. နယီၢ်တဘိ ယယီၢ်တဘိ, ယယီၢ်တဘိန့ၣ်, ညၣ်ကြီ, နယီၢ်တဘိတၢ်ဘိဘိဘိန့ၣ်, ယဘၣ်တဲလၢပှၤကယၤ ယမ့ၢ်ယိၤ ဖဲလဲၣ်မ့ၢ်က မ့ၢ်မ့ၢ်ဒိ, အိၣ်လၢန့ၣ်, အိၣ်လၢန့ၣ်, ဘီလံ, ဘီဒၣ်အံၤ, အဒိၣ်ဖဲ တၢ်ဘိဘိဘိလီၤမး, လွံၢ်ဂၤ နတၢ်လိၣ်တဂၤန့ၣ်, ပှဲၤလံဧါနတၢ်, နတၢ်ပှဲၤလံဧါလွံၢ်ဂၤ, ခံဂၤ, ပှဲၤဒံးဘၣ် လိၣ်တဂၤန့ၣ်နီၤ, ကဒါကပှဲၤထီၣ်ခါလဲၣ်, ညၣ်ဘီထိၣ်ပှဲၤလဲၣ်, ညၣ်ဘီထိၣ်ပှဲၤ, ညၣ်ယိၤဒူၣ်ဝဲတခါ, ထူလၢမူညၣ်ယိၤဒူၣ်. တဟံးလံမးတကးမ့ၢ်ဒၣ်, ယၤလၢယကွံာ်ဒီးမ့ၢ်ဂၤထလၢဝဲ, အလၢညၣ်ကြီနီၤ, ညၣ်ဘိ ညၣ်ကျးသိ, ညၣ်ပျဲၢ်. ဝဲအံၤလၢအဝဲယဒီပုၢ်ဝဲၢ်သ့ၣ်ထံၣ်တဲလီၤနီၤ, အဝဲပန့ၢ်အီၣ်ညၣ်မးတဟးဂီၤနီၤ, ဝဲတဟးဂီၤနီၤ အဝဲကဲဝဲ, အဝဲယစးလဲၤခီတဂၤလံၤဒီးဝဲ, ဘၣ်တတုၤကနၤနီၤဝဲ, အဝဲ, ဘၣ်တဟ့လ့နီၤ, ပသၢဂၤဒ်ပအီၣ်ဘျဲဝဲသ့ၣ်နီၤ, ဘျဲနီၤ, အဝဲကဲဝဲ, ဖဲပယူၤခါဒ်ပဒိတချုးဘၣ်နီၤ, ကဲဝံသးစူၤလီၤ အဝဲကဲဝဲ, ဘၣ်မနုၤလဲၣ် ပယူၤလီၤဘျီ ပှၤတအိၣ်ဖီၣ်ဖိနီတဂၤဘၣ်မး တၢ်ဃိသတးန့ၣ်နီၤ, အဃိသတးန့ၣ် ခဲအံၤဒ်ပန့ၢ်အီၣ်တဟးဂီၤတဟ့လ့ဂီၢ်လံနီၤ, တကပၤဂီၢ်ထံဆးလီၤနီၤ, ကန့ၣ်အဃိန့ၣ် ပကက့ၤလီၤနီၤ, OK, ပက့ၤလီၤနီၤ, ဆူကျ့နီၤ, စီၤမနုၤ, စီၤပြီ, မ့ၢ်လၢစီၤပြီထီၣ်သီဒီးတဂၤဒီး, OK ကဲပက့ၤလံ, ကဲနသုမ့ၢ်မိၣ်သးအီထံလုာ်ဒိးသ့ၣ်မ့ၢ်နီၤ, ထံလုာ်ဒိးသ့ၣ်ဒီဒူၣ်န့ၣ်, မ့ၢ်တကးထီၣ်သ့ၣ်ခံဒီဒူၣ်လံန့ၣ်, ထံလုာ်သၣ်နီၤ, ထံလုာ်သၣ်နီၤ, လၢပှၤဟဲဒ့အီၣ်လံဧါသ့ၣ်ညါ, အီၣ်ပှၤဒ့အီၣ်ဒံးဘၣ်လၢန့ၣ်, လၢန့ၣ် နသုကွၢ်ကၠိဖျါယၤန့ၣ် န့ၣ်န့ၣ်န့ၣ်, OK နီၤ, ကဲလၢန့ၣ်အိၣ်ဖျဲၣ်, ကဲ ယပှၤဝံထီၣ်ပှၤလံ, ဒ်သိးအဝဲ ယမုၢ်အဖါတံၢ်နီၤ သရၣ်သမါဖံဖုနီၢ်ကၠီ ဒ့မုၣ်ဒ့ခွါ, ကၠီနီၢ်သဲကိးဂၤဒဲးနီၤ, ဝဲကၠီနီၢ်ဒုးထံၣ်တဲလီၤ ပမၤအီၣ်ညၣ်ဝံၤလံ ပကက့ၤလီၤခဲန့ၣ်, ကဲဝဲ, တၢ်ဘျုးဒိၣ်မးနီၤ လၢနသုကွၢ်တၢ်ဂီၤမူနီၤ ဟ့ၣ်ဂံၢ်ဟ့ၣ်ဘါကဲ, အဝဲ SK channel န့ၣ်မးနီၤ တၢ်ဘျုးတၢ်ဖှိၣ် ပမၤန့ၢ်အီၣ်ကဲ ပဒုၣ်ပဒါလိၣ်တၢ်လၢပှဲၤကိးဂၤဒဲးပသးနီၤ တၢ်ဘျုးထံၣ်သးလၢခံ.